တဂီၤညါအံၤ ပကမၤလိသကိးပိာ်မုၣ်တဂၤအဂ့ၢ်, အဝဲလၢအတၢ်အိၣ်မူပူၤန့ၣ် အဟ့ၣ်လၤဟ့ၣ်ကပီၤကစၢ်ယွၤ, အဃိန့ၣ် ပကွၢ်ဝဲလၢတၢ်အိၣ်မူပူၤန့ၣ် လဲၤသးတဆီတဆီဒ်လဲၣ်, ကစၢ်ယွၤကလုၢ်ကထါအိၣ်ဝဲဒၣ်လၢပှၤလၢ honor ပှၤလၢဟ့ၣ်လၤဟ့ၣ်ကပီၤ ကစၢ်ယွၤန့ၣ် ကစၢ်ယွၤကမၤတၢ်တမံၤဃီလၢတၢ်အိၣ်မူပူၤ, ကစၢ်ယွၤကဟ့ၣ်လၤဟ့ၣ်ကပီၤ, အဃိန့ၣ် ပကကွၢ်ပိာ်မုၣ်တဂၤအံၤ လၢတၢ်အိၣ်မူပူၤ အဝဲဒၣ် မၤသးဒ်လဲၣ်. ဖဲခံစီၤပၤခိၣ် 4 ဆၢဖိ 8 တုၤလၢ 37 ပကဖးသကိးနီၤ. စးထီၣ်ဖဲဆၢဖိ 8, ဘၣ်မုၢ်တနံၤ စီၤအလံၤၡါလဲၤဝဲဒၣ်ဆူဝ့ၢ်ၡူန့ၣ်, ဖဲပိာ်မုၣ်ထူးတီၤတဂၤအိၣ်ဆိးဝဲန့ၣ်လီၤ. ပိာ်မုၣ်န့ၣ်ကွဲဃီၤအီၤဆူတၢ်အီၣ်တဘျီ, ဒီးစးထီၣ်ဖဲန့ၣ်, ဖဲအလဲၤဝဲဆူဝ့ၢ်ၡူန့ၣ်ကိးဘျီဒဲးန့ၣ် အဝဲကအီၣ်တၢ်ဖဲပိာ်မုၣ်န့ၣ်အဟံၣ်လီၤ. ပိာ်မုၣ်န့ၣ်စံးဘၣ်အဝၤ, ယသ့ၣ်ညါသပှၢ်တၢၢ်လၢ ပှၤလၢအဟဲညီနုၢ်ဖဲအံၤတဂၤန့ၣ် မ့ၢ်ပှၤစီဆှံတဂၤလီၤ. မ့ၢ်တဲလၢဂၤဖျၢၣ် မ့ၢ်ဝဲဒၣ် ကစၢ်ယွၤအခ့အပှၤ. ဆၢဖိ 10, မ်ပဘှီထီၣ်ဒၢးအဆံးဖိတဖျၢၣ်လၢဟံၣ်ခိၣ်ဒုးအဖီခိၣ်, ပာ်လီၤလီၢ်မံခးတဖျၢၣ်, စီၤနီၢ်ခိတဖျၢၣ် ဒီးမ့ၣ်အူဒၢတဖျၢၣ်လၢအပူၤ ဒ်သိးဖဲအဝဲဟဲအိၣ်သကိးပှၤတဘျီလၢ်လၢ်န့ၣ် အိၣ်ဆိးဝဲကသ့အဂီၢ်တက့ၢ်. ပိာ်မုၣ်တဂၤအံၤန့ၣ် တၢ်န့ၣ်န့ၣ် ဝံအ့လံၤၡါ တမၤဂ့ၤအီၤတၢ်နီတမံၤဘၣ်. ဝံအ့လံၤၡါ တအၢၣ်လီၤတၢ်နီတမံၤက့ဘၣ်လၢ okay နမ့ၢ်မၤစၢၤန့ၣ် ယကမၤစၢၤနၤကဲကဲအံၤ တၢ်အၢၣ်လီၤအီလီၤအိၣ်ပာ် တၢ်အၢၣ်လီၤအီလီၤတအိၣ်ပာ်နီတမံၤဘၣ်. ဘျီဒု ဘၣ်ဆၣ်ဒီး ဝံအ့လံၤၡါတမၤဘျုးအီၤနီတမံၤဘၣ် နမ့ၢ်ဘၣ်ကွၢ်န့ၣ်, ဘၣ်ဆၣ်ဒီးအဝဲဟီဒုးကွၢ် ကစၢ်ယွၤအခ့အပှၤ, ကစၢ်ယွၤအခ့အပှၤတဂၤအံၤန့ၣ် အဝဲ ခီပညီအသးန့ၣ် အတဘၣ်ဃးဝဲဒၣ်လၢ အဝဲဒၣ် နီၣ်ဂံၢ်တၢန့ၣ် တဘၣ်ဃးဝဲဒၣ်လၢတၢ်ဟ့ၣ်တခါန့ၣ်ဘၣ်လၢ နီၣ်ဂံၢ်တၢန့ၣ် လၢတၢ်ဟဲထီၣ်လၢအသးပူၤယကလဲၣ်ပိာ်မုၣ်တဂၤအံၤ, တၢ်ဟဲထီၣ်လၢအသးပူၤဟီဒုး ပှၤတဂၤအံၤ ကစၢ်ယွၤအခ့အပှၤ တၢ်ဟဲထီၣ်လၢအသးပူၤဟီဒုး ပှၤတဂၤအံၤဒၣ် ကစၢ်ယွၤအခၢၣ်စး, ဘၣ်ထွဲဒီးကစၢ်ယွၤ, အဃိန့ၣ်န့ၣ် ယကဘၣ်တူၢ်လိာ်အီၤ, ယအဲၣ်ဒိး ဟ့ၣ်လၤဟ့ၣ်ကပီၤကစၢ်ယွၤ, ပဝဲဒၣ်ကစၢ်ယွၤ အခၢၣ်စးအခ့အပှၤ ယကဘၣ်ဘှီထီၣ်န့ၢ်အီၤဒၢး ဘၣ်ဘှီလၢဒုးမတၤလီၤ, ဘၣ်ထုးထီၣ်တိၢ်ဒၢးန့ၣ် စ့န့ၣ်န့ၣ် ဘၣ်ဟးထီၣ်လီၤ. ပှၤလၢတဲဝဲဒၣ်သး အဲၣ်ကစၢ်ယွၤ နာ်က့ဟီဒုး မ့မ့ၢ်ယစ့ဒုးကစၢ်ယွၤတဘၣ်ဟဲဖီၣ်ဘူးတဂ့ၤအီၤ, အခီပညီ အဲၣ်စ့ဒိးန့ၢ်ဒံးအဲၣ်ကစၢ်ယွၤ မ့မ့ၢ်န့ၣ်, အဃိန့ၣ် အဝဲ ယနာ်လၢအကဘှီထီၣ်ဝဲဒၣ်ဒၢးဂ့ၤဂ့ၤ ကလဲၤပှ့ၤလီၢ်မံလၢအသီ ယၢ်လၢအသီ ကဒါလီၤပာ်န့ၢ်ဝဲ ပှ့ၤမၤန့ၢ်ဝဲဒီးမ့ၣ်အူဒၢတဖျၢၣ်, ဒ်သိးလၢ ကစၢ်ယွၤအခ့အပှၤတဂၤအံၤန့ၣ် ကအိၣ်ဒီးတၢ်ဆၢကတီၢ်လၢဘါထုကဖၣ် ဖးလံာ်စီဆှံ ရ့လိာ်သးဒီးကစၢ်ယွၤ မၤပာ်န့ၢ်ဝဲအလီၢ် ကန့ၣ်, ဘျီဒုးမၢဝဲတၢ်ဟဲအီၣ်တၢ်မးမးလီၤ. ဒီး ကစၢ်ယွၤအခ့အပှၤတဂၤအံၤလၢမ့ၢ်ဒၣ်ဝံ အ့လံၤၡါ, ဝံအ့လံၤၡါတဂၤအံၤဟီဒုး တမ့ၢ်တၢ်မၤဘျုးအီၤနီတမံၤဘၣ်, တၢ်တအၢၣ်လီၤအီၤနီတမံၤယဲဘၣ်လၢနမ့ၢ်မၤကဲန့ၣ်န့ၣ် ယ promise နၤ ယအၢၣ်လီၤနၤလၢယကမၤန့ၢ်နၤတၢ်ဝဲဝဲဝဲ တၢ်တအၢၣ်လီၤနီတမံၤဘၣ်. ဘၣ်ဆၣ်တၢ်ခဲလၢာ်လၢပိာ်မုၣ်ဂၤမၤန့ၣ် မ့ၢ်တၢ်ဟဲထီၣ်လၢအသးပူၤလၢအဲၣ်ဒိး ဟ့ၣ်လၤကပီၤကစၢ်ယွၤ, ဘၣ်မနုၤဃိလၢဘၣ်တူၢ်လိာ်ဝဲဒၣ် ဝံအ့လံၤၡါလဲၣ်, ခီဖျိလၢဝံအ့လံၤၡါန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤအခ့အပှၤ, ဆၢကတီၢ်ဖဲန့ၣ်အခါန့ၣ် ဝံအ့လံၤၡါန့ၣ် ကစၢ်ယွၤ အခ့အပှၤဖးဒိၣ်တဂၤ, စီၤပၤဒၣ်လဲာ်န့ၣ် ဘၣ်အတိၢ်အနၢ်အီၤဒံး, ကစၢ်ယွၤသူအီၤ ဒိၣ်ဒိၣ်မုၢ်မုၢ် ဝံအ့လံၤၡါ ဆၢကတီၢ်ဖဲန့ၣ်အခါန့ၣ် ကစၢ်ယွၤဖှူအီၤ ဒိၣ်ဒိၣ်အါအါ စဲးဖးဒီးဖဲဆၢဖိ 11, ဘၣ်မုၢ်တနံၤန့ၣ် စီၤအ့လံၤၡါဟဲက့ၤကဒါက့ၤဆူဝ့ၢ်ၡူန့ၣ် ဒီးလဲၤထီၣ်ဆူအဒၢးပူၤလီၤ. တချုးလၢပစဲးဖး ယအဲၣ်ဒိးသံကွၢ်နၤ တၢထံၣ်န့ၣ် ပိာ်မုၣ်တဂၤအံၤန့ၣ် အအိၣ်ခိးတုၤလၢ ပှၤဟဲသံကွၢ်အီၤဧါ, okay နမၤစၢၤဝဲဒၣ် တၢ်တခါအံၤသ့ယၤ, နတူၢ်လိာ်ဝဲဒၣ် ကစၢ်ယွၤအခ့အပှၤတဂၤအံၤန့ၣ်ယၤ, ပှၤမတၤတဂၤမးတဟဲ သံကွၢ်အီၤ, ဟဲကိး phone ကိးလၢလီၢ်တဲစိနီၤ, အကဲတၢ်လၢတၢ်ခံသၢန့ၣ် ဟဲထီၣ်လၢသး, ဟဲထီၣ်လၢသးပူၤလီၤ. အဃိန့ၣ်န့ၣ် အဝဲသးအီၤဒုးဟဲထီၣ်လၢအိၣ် ယကဘၣ်ဟ့ၣ်လၤဟ့ၣ်ကပီၤကစၢ်ယွၤ, နာ်က့ယကဟ့ၣ်လၤကပီၤကစၢ်ယွၤ ကစၢ်ယွၤအိၣ်လၢမူခိၣ်ဒီး ယမၤကသ့အဂီၢ်ဒီး အီ ကစၢ်ယွၤအခၢၣ်စးအိၣ်ဝဲဖဲအံၤမး, ကစၢ်ယွၤအခၢၣ်စးအိၣ်ဖဲတဂၤလၢ ယမ့ၢ်မၤဘျုးဘၣ်ဟီဒီး ယမ့ၢ်မၤဂ့ၤဘၣ်ဟီဒီး ယမၤဂ့ၤဘၣ်ကစၢ်ယွၤ, အလဲၤသးန့ၣ် ကစၢ်ယွၤအခၢၣ်စး, ဒ်သိးပဟ့ၣ်အဒိ ကီၢ်တဘ့ၣ်တဘ့ၣ်န့ၣ်န့ၣ် အိၣ်ဒီးအခၢၣ်စး လၢအဆီလီၤဝဲဒၣ်လၢကီၢ်တဘ့ၣ်တဘ့ၣ်တဘ့ၣ်, ဟ့ၣ်အဒိပှၤတဂၤန့ၣ်န့ၣ် ပတဲလၢကီၢ် USA အခၢၣ်စးတဂၤန့ၣ်န့ၣ် ဟဲပာ်လီၤဝဲဒၣ်ဖဲ ကီၢ်လၢအဂၤတဘ့ၣ်, လၢဒုး ပတဲဒီးခၢၣ်စးန့ၣ် အိၣ်ဖဲန့ၣ်နာ်က့န့ၣ်န့ၣ် အခၢၣ်စးတဂၤန့ၣ်န့ၣ် ပှၤမ့ၢ်မၤနးအီၤ ပှၤမ့ၢ်ဟဲဒွဲၣ်အူအဒၢးန့ၣ်န့ၣ် လီၣ်ဖျါထီၣ်ဝဲဒၣ်လၢပှၤ အဲၣ်ဒိးပှၤမၤထီဒုၣ်ဒါ ပှၤမၤ ပတဲလဲၣ် ပှၤအဲၣ်ဒိးဒုၣ်ဒါဒီးကီၢ် USA ဒီတဘ့ၣ်လီၤ. အဝဲတဂၤဒၣ်နာ်က့အကဲဒၣ်ကီၢ် USA ဒီတဘ့ၣ်အခၢၣ်စး နလဲၤမၤနးအီၤကဲသိး နအဲၣ်ဒိးစးထီၣ်တၢ်ဒုးဒီး နအဲၣ်ဒိးမၤနးဝဲဒၣ် ကီၢ်ဒီဘ့ၣ်န့ၣ် ကဲဟီ နလဲၤမၤနးဘၣ်ပှၤတဂၤန့ၣ်ဒီး ကီၢ်ဒီဘ့ၣ်န့ၣ်န့ၣ်တူၢ်ဘၣ်ဝဲလီၤ. ဘၣ်မနုၤဃိလဲၣ် ပှၤန့ၣ်လဲၤကဲကီၢ်ဒီဘ့ၣ်အခၢၣ်စး, နမ့ၢ်မၤဂ့ၤဘၣ်အီၤဟီဒီး ကီၢ်ဒီဘ့ၣ်တူၢ်ဘၣ်တမံၤဃီလီၤ. တၢ်အဝဲလဲၤကဲကီၢ်ဒီတဘ့ၣ်အခၢၣ်စး, အဃိန့ၣ်လၢကစၢ်ယွၤအဘီအမုၢ် ကစၢ်ယွၤအခ့အပှၤ တဂၤအံၤန့ၣ် အဝဲကဲဒၣ်ကစၢ်ယွၤအခၢၣ်စး လၢဟီၣ်ခိၣ်ချၢအံၤ, အဃိန့ၣ်န့ၣ် ဖဲပိာ်မုၣ်တဂၤအံၤ အဝဲဒၣ်ဆၢတဲာ်သး အဝဲသးဟဲအိၣ်ထီၣ်လၢအိၣ် okay, ဖဲပိာ်မုၣ်တဂၤအဝဲမၤဂ့ၤဘၣ် အဝဲဒၣ်ဝံအ့လံၡါန့ၣ်န့ၣ် ခီပညီတၢ်ဘၣ်ထွဲ အိၣ်ဒီးလၢကစၢ်ယွၤအဘီအမုၢ် တၢ်ဘၣ်ထွဲ လဲၤ ခီပညီမၤဂ့ၤဘၣ်ဝံဂၤအံၤ မၤဂ့ၤဘၣ် direct လၢကစၢ်ယွၤ ကျဲတဘိအဃိန့ၣ် အဝဲ တၢ်မ့ၢ်တၢ်လၢဟဲထီၣ်လၢအသး ဒီးမၤဝဲ, ဟဲထီၣ်လၢအသးနီၢ်နီၢ် တမ့ၢ်လၢ မၤဝံၤမူဒါပှၤ ကိး phone လၢဒုး အဝဲ ခီပညီ မၤဝံၤလီၤမူဒါလၢတၢ်ကၢၣ်တၢ်ကျံအပူၤ ယကန့ၣ် ခီဖျိလၢ ပှၤကိး phone လၢဒုး ပှၤဆဲးကျိးလၢဒုး တူၢ်ဘၣ်လၢအတိအနၢ်ယကန့ၣ်လၢဒုး ဟဲဒၣ်ဝဲန့ၣ် ဟဲအိၣ်ဆိးဘၣ်ဒၣ်ဝဲတမ့ၢ်ယၤန့ၣ်ဘၣ်, အမ့ၢ်အကဲတၢ်လၢဟဲထီၣ်လၢသးနီၢ်ကီၢ်, အဃိန့ၣ်လၢပတၢ်အိၣ်မူပူၤန့ၣ် ပဘၣ် ကၠီၣ်မဲာ်ကၠီၣ်နါကွၢ်ထံနီၤ အဝဲဒၣ်မ့ၢ်တၢ်လၢ ထီဘိထီဘိန့ၣ် ပအိၣ်မူဟ့ၣ်လၤဟ့ၣ်ကပီၤကစၢ်ယွၤနီၤ တၢ်ခွဲးတၢ်ယာ်လၢ ပဒိးန့ၢ်ဘၣ် တဘၣ်ပျဲလဲၤတပျးဝဲတဂ့ၤနီၤ. ပဟဲက့ၤစဲးဖးဒဲးလၢပိာ်မုၣ်တဂၤအံၤ အဝဲဒၣ် အဂ့ၢ်နီၤ, ဆၢဖိ 11, ဘၣ်မုၢ်တနံၤန့ၣ် စီၤအ့လံၡါဟဲက့ၤကဒါက့ၤဆူဝ့ၢ်ၡူန့ၣ်လီၤ. ဒီးလဲၤထီၣ်ဆူအဒၢးပူၤလၢကအိၣ်ဘှံးအိၣ်သါအဂီၢ်န့ၣ်လီၤ. အဝဲမၢအခ့အပှၤစီၤက့ၤဃစံ လၢကလဲၤကိးန့ၢ်အီၤပိာ်မုၣ်အံၤန့ၣ်လီၤ. ဖဲပိာ်မုၣ်န့ၣ်ဟဲဝဲဒီး, စီၤအ့လံၡါစံးဘၣ်စီၤက့ၤဃစံ, သံကွၢ်ပိာ်မုၣ်အံၤလၢ လၢတၢ်မၤဆၢက့ၤကယဲၢ်တၢ်လၢအဝဲမၤပှဲၤန့ၢ်ပတၢ်လိၣ်တဖၣ်အဂီၢ်, မ့ၢ်ယမၤတၢ်မနုၤသ့လၢအဝဲအဂီၢ်န့ၣ်လဲၣ်. ဘၣ်သ့ၣ်သ့ၣ် အဝဲကအဲၣ်ဒိးဝဲလၢ ယကလဲၤန့ၢ်အီၤဆူစီၤပၤအအိၣ်မ့ၢ်ဂ့ၤ, ဆူသုးခိၣ်ခိၣ်ကျၢၢ်အအိၣ်မ့ၢ်ဂ့ၤ, လၢတၢ်ကတိၤဂ့ၤအီၤအဂီၢ်န့ၣ်လီၤ. ပိာ်မုၣ်န့ၣ်စံးဆၢဝဲ, လၢယပှၤဂီၢ်မုၢ်ဒၣ်ယဲအကျါန့ၣ်, တၢ်လၢပှဲၤလၢယဂီၢ်ခဲလၢာ်လံ. ပိာ်မုၣ်အဝဲမ့ၢ်ပှၤထူးပှၤတီၤ, အဃိန့ၣ်န့ၣ် တလိၣ်ဘၣ်တၢ်နီတမံၤဘၣ်, လၢပှဲၤလံ. အဝဲစံးဆၢ အန့ၣ်န့ၣ် ဝံအ့လံၡါ အခ့အပှၤ, ဆၢဖိ 14, စီၤအ့လံၡါသံကွၢ်စီၤက့ၤဃစံ, မ့မ့ၢ်ဒ်န့ၣ်ဒီး ယမၤတၢ်မနုၤလၢအဝဲအဂီၢ်သ့လဲၣ်. စီၤက့ၤဃစံန့ၣ် ကဲဝဲဒၣ်ဝံ အန့ၣ်န့ၣ် အ့လံၡါအပှၤနီၤ. အဝဲစံးဆၢဝဲဒၣ်ဂ့ၤလံ, အဝဲတအိၣ်ဒီးအဖိခွါနီတဂၤဘၣ်, ဒီးအဝၤမ့ၢ်ပှၤတဂၤလၢအသးပှၢ်လံန့ၣ်လီၤ. စီၤအ့လံၡါမၤလိာ်ဝဲ, တဲဘၣ်အီၤလၢ အကဟဲဖဲအံၤတက့ၢ်. ပိာ်မုၣ်န့ၣ်ဟဲဒီးဆၢထၢၣ်လၢကျဲစၢၤအခီၣ်ထံး, ဒီး စီၤအ့လံၡါစံးဘၣ်အီၤ, ဆူညါတနံၣ်တုၤအကတီၢ်ဒ်အံၤန့ၣ်, နကစိာ်ဘၣ်နဖိခွါတဂၤလၢနစုတီၤလိၤန့ၣ်လီၤ. ပိာ်မုၣ်န့ၣ်စံးဆၢအီၤ, တၢ်ဒိၣ်ဧၢ, နမ့ၢ်ကစၢ်ယွၤအပှၤကညီတဂၤလီၤ. ဝံသးစူၤလီၤယၤတက့ၢ်. ဘၣ်ဆၣ်ဒီး ဒ်စီၤအ့လံၡါစံးတ့ၢ်ဝဲအသိးန့ၣ်, ဆူညါတနံၣ်အကတီၢ်ဒ်သိးအံၤန့ၣ်, ပိာ်မုၣ်အံၤ ဆံးစၢ်န့ၢ်အဖိခွါတဂၤန့ၣ်လီၤ. သးနံၣ်ပူၤကွံာ်ဝံၤအလီၢ်ခံ, ဖဲတၢ်ကူးဘုအခါ, ဘၣ်မုၢ်တဂီၤဖိသၣ်ပိာ်ခွါအံၤ ဟးထီၣ်ဝဲဒ်သိးကလဲၤဆူအပၢ်အအိၣ်ဖဲ လၢအအိၣ်ဖဲစံာ်ပျီပူၤဃုာ်ဒီးပှၤကူးဘုဖိတဖၣ်န့ၣ်လီၤ. ပိာ်မုၣ်တဂၤအံၤန့ၣ် တၢ်ဝံအ့လံၡါဒီးအခ့အပှၤ တၢ်ဟဲအိၣ်ဖဲအဒၢး ဟဲအီၣ်ခီလီၤတၢ်ဖဲန့ၣ်လီၤ. ဖဲအဒၢးန့ၣ်န့ၣ် မ့ၢ်တံာ်တာ်ဆံးလဲၣ် ယတသ့ၣ်ညါဘၣ်, လၢအနံၣ်ဧါ လၢအလါ ဖးယံာ်ဧါ, နာ်က့ ဝံအ့လံၡါ ကစၢ်ယွၤမၤတၢ်လၢ ဝံအ့လံၡါအပူၤ အသးပူၤလၢ မ့ၢ်တၢ်လၢ ပမၤဆၢမၤဂ့ၤ ဆၢခိၣ်ခံပိာ်မုၣ်ဂၤအံၤအိၣ်တမံၤမံၤဧါ, လၢခံလၢတၢ်ဂ့ၢ်ဟဲဖျါထီၣ်လၢပိာ်မုၣ်ဂၤအံၤ အဖိတအိၣ်ဒံးဘၣ်, လၢဝံအ့လံၡါ ကစၢ်ယွၤ မၤတၢ်လၢဝံအ့လံၡါအသးပူၤ ဒုးကတိၤဝံအ့လံၡါလၢ okay တနံၣ်တီၢ်ပူၤန့ၣ်န့ၣ် နဖိကအိၣ်လီၤ. လၢခံလၢတၢ်ဖိအိၣ် ပိာ်မုၣ်တဂၤအံၤ ဘၣ်ဆၣ်ဒီး တၢ်ဂ့ၢ်ဟီဒ်ကဲထီၣ်သးကဲအံၤ okay ဆၢဖိ 19 နီၤ, သတူၢ်ကလာ်အဝဲကိးထီၣ်ဆူအပၢ်အအိၣ်, ယခိၣ်ဆါ, ဖိခွါတဂၤအံၤ ပဝံသးနံၣ်လၢဖိခွါအံၤကဒိၣ်ထီၣ်လံ, ကဒိၣ်ထီၣ်တစဲးဖိလၢတၢ် အိၣ်ဘၣ်တနံၤအဖိခွါန့ၣ် ခိၣ်သၣ်ခံဆါနီၤ, အပၢ်စံးဘၣ်အခ့အပှၤတဂၤ, က့ၤစိာ်ဖိသၣ်ပိာ်ခွါအံၤဆူအမိၢ်အအိၣ်တက့ၢ်. တၢ်ခ့တၢ်ပှၤန့ၣ် က့ၤစိာ်ဖိသၣ်ပိာ်ခွါအံၤဆူအမိၢ်အအိၣ်, ဒီးအမိၢ်စိာ်အီၤဆူအကံၢ်ဖျၢၣ်ခိၣ်တုၤလီၤလၢမုၢ်ထူၣ်အကတီၢ်, ဖဲအဝဲသံဝဲန့ၣ်လီၤ. လၢခံလၢအဖိခွါဂၤသံဒီး ပိာ်မုၣ်အံၤလဲၤစိာ်ထီၣ်ဖိသၣ်ဆူစီၤအ့လံၡါအဒၢးပူၤ, ပာ်လီၤအီၤလၢစီၤအ့လံၡါအလီၢ်မံအဖီခိၣ်, ဒီးဟးထီၣ်ကွံာ်ဝဲကးတံာ်ပဲတြီလၢအလီၢ်ခံန့ၣ်လီၤ. ဝံၤဒီးအဝဲကိးအဝၤဒီးစံးဘၣ်အီၤ, ပျဲလီၤန့ၢ်ယၤတၢ်ခ့တၢ်ပှၤတဂၤဃုာ်ဒီးကသ့ၣ်ယီၤတဒုတက့ၢ်. ယကဘၣ်လဲၤဆူဝံအ့လံၡါအအိၣ်လီၤ. ဒီးယကဟဲက့ၤတချ့ဖဲအချ့ဖဲယသ့န့ၣ်လီၤ. အဝၤသံကွၢ်အီၤ, ဘၣ်မနုၤလၢနကဘၣ်လဲၤတၢ်တနံၤအံၤန့ၣ်လဲၣ်. တနံၤအံၤတမ့ၢ်မုၢ်အိၣ်ဘှံးနံၤမ့ၢ်ဧါ, မ့ၢ်ဂ့ၤ, လါထီၣ်သီအနံၤအမူးမ့ၢ်ဂ့ၤန့ၣ်ဘၣ်. ပိာ်မုၣ်န့ၣ်စံးဆၢအီၤ, အတြီတအိၣ်ဘၣ်, တုၤနုၤတစု, အဝဲမၢတၢ်ဂီၤကၢ်ထီၣ်ကသ့ၣ်ယီၤဝံၤ, ဒီးမၤလိာ်တၢ်ခ့တၢ်ပှၤန့ၣ်, ဒုးလဲၤကသ့ၣ်ယီၤအတၢ်တချ့ဖဲအချ့တက့ၢ်. လဲၤလၢချ့ကတၢၢ်န့ၣ် မ့ၢ်ဘၣ်တဲန့ၣ်, ဒီးမ့တမ့ၢ်လၢယတဲနၤတၢ်နီတမံၤဘၣ်အဃိန့ၣ် မၤဃၢလီၤအီၤတဂ့ၤ. လၢတၢ်န့ၣ်အဃိ အဝဲဟးထီၣ်ဒီးလဲၤဝဲဆူကစၢၢ်ကၤမံးလးဖဲ စီၤအ့လံၡါအိၣ်ဝဲအလီၢ်န့ၣ်လီၤ. စီၤအ့လံၡါထံၣ်အီၤဖဲအဝဲအိၣ်ယံၤဒံးအခါ, ဒီးအဝဲစံးဘၣ်အခ့အပှၤစီၤက့ၤဃစံ, ကွၢ်တက့ၢ်, ပိာ်မုၣ်လၢဝ့ၢ်ၡူန့ၣ်တဂၤ ဟဲဝဲလၢန့ၣ်လီၤ. လဲၤချ့ချ့ဆူအအိၣ်ဒီးဃုသ့ၣ်ညါလၢ မ့ၢ်တၢ်ခဲလၢာ်ဘၣ်လီၢ်ဘၣ်စးလၢအဝဲအဂီၢ်မ့ၢ်ဂ့ၤ, အဝဲအဝၤအဂီၢ်မ့ၢ်ဂ့ၤ, ဒီးအဖိခွါအဂီၢ်မ့ၢ်ဂ့ၤ ကစီဒီဧါ. ဝံအ့လံၡါန့ၣ် သရၣ်ဖးဒိၣ် ပမ့ၢ်တဲလၢကၠိကဲအံၤ နကလဲၤတုၤလၢအခီၣ်ထံးန့ၣ် ဖးကီညါ. ဘၣ်ဆၣ်ဒီး အဝဲထံၣ်ကၠိဝဲနီၤ, ဘၣ်မနုၤဃိလဲၣ် ပိာ်မုၣ်တဂၤအံၤန့ၣ် တူၢ်လိာ်ဘၣ်အီၤ, မၤဂ့ၤဘၣ်အီၤ, မၤဘျုးဘၣ်အီၤ, ဒီးအဝဲထံၣ်ကၠိဝဲလၢဒ်န့ၣ်န့ၣ် မၢအခ့အပှၤလဲၤသံကွၢ်ဝဲ, စီၤက့ၤဃစံ, စီၤက့ၤဃစံ အမံၤဖျါထီၣ်ဖးအါညါ, လဲၤသံကွၢ်ဒ်မ့ၢ်တၢ်ခဲလၢာ်ဘၣ်လီၢ်ဘၣ်စးကဲ, ပိာ်မုၣ်တဂၤအံၤ အီၤမ့ၢ်ဂ့ၤ အဝၤမ့ၢ်ဂ့ၤ အဖိမ့ၢ်ဂ့ၤ တၢ်ခဲလၢာ်ဘၣ်လီၢ်ဘၣ်စးကဲ လဲၤသံကွၢ်ကွၢ်ဒံး. အဃိန့ၣ် အန့ၣ်လီၤဒီး နမ့ၢ်စဲးဖးန့ၣ် တၢ်ဒီးပိာ်မုၣ်န့ၣ် တဲဘၣ်စီၤက့ၤဃစံလၢတၢ်ခဲလၢာ် ဘၣ်လီၢ်ဘၣ်စးကစီဒီန့ၣ်လီၤ. အနီၢ်ကီၢ်န့ၣ် တၢ်ခဲလၢာ်တဘၣ်လီၢ်ဘၣ်စးဘၣ် အဝဲအဖိန့ၣ်သံလံ, နအဝဲစံးဆၢဒီးလၢတၢ်ခဲလၢာ်န့ၣ် ဘၣ်လီၤဘၣ်စးလီၤ. နက့ၤကွၢ်ဒၣ်လၢပဖးလံာ်စီဆှံမုၢ်ကၢန့ၣ်နီၤ, တချုးလၢပိာ်မုၣ်တဂၤအံၤ ဟးထီၣ်ခါန့ၣ် ဖဲအဖိသံခါန့ၣ် အဝဲလဲၤထီၣ်ကၠီၤအဖိလၢ ဒၢးဖီခိၣ်လၢ ခါလၢအတ့ပာ်န့ၢ် ဒၢးဖိလၢအတ့ပာ်န့ၢ်ဝံအ့လံၤၡါန့ၣ်, လၢအဖိဂၤန့ၣ် လဲၤပာ်လီၤ မံနီၤလီၤဝဲဆိလၢဝံအ့လံၤၡါအလီၢ်မံဖဲန့ၣ် ဘျီဒုး အဝဲပံာ်တံၢ်ဃာ်တြဲၤ, ဝံၤမးလၢဒုးအဝဲ ကတီၤအသးလၢဒုး ဟဲ ဟဲကရီလီၤ. တုၤလၢဟဲတုၤလၢဒုးဝံအ့လံၤၡါထံၣ်ကၠိလံ ဝ့ၢ်ဒီးတၢ်ကဲထီၣ်သးတမံၤမံၤလီၤ, အိၣ်ဟဲပၢၢ်ထီၣ်ယဲအံၤ လၢဒုး ဝံအ့လံၤၡါ မၢအပျဲၢ်လဲၤသံကွၢ် မ့ၢ်တၢ်ခဲလၢာ်ဘၣ်လီၤဘၣ်စးယၤ, ဘျီပိာ်မုၣ်န့ၣ် တဲဘၣ်စီၤက့ၤဃစံလၢတၢ်ခဲလၢာ် ဘၣ်လီၤဘၣ်စးကစီဒီန့ၣ်လီၤ တဲဝဲဒၣ်. ပိာ်မုၣ်တဂၤအံၤန့ၣ် အဝဲ တကတိၤအပတဲလဲၣ်, လၢကစၢ်ယွၤကလုၢ်ကထါပူၤအိၣ်ယၤလၢအန့ၣ်န့ၣ် နကတိၤမတၤလဲၣ်န့ၣ်န့ၣ် နက့ၤအီၣ်ဘၣ်ယၤသၣ်ယၤန့ၣ်မး. အဃိန့ၣ် အဝဲ တဲဒၣ်လၢတၢ်ခဲလၢာ်န့ၣ် ဘၣ်လီၤဘၣ်စး ကစီဒီလီၤ. အဝဲပလီၢ်တၢ်ကတိၤပိာ်မုၣ်တဂၤအံၤ, တကတိၤနၢ်ကၠိတၢ်ဘၣ်, တၢ်ခဲလၢာ်န့ၣ် ဘၣ်လီၤဘၣ်စး ကစီဒီလီၤ. လၢဖဲဆၢဖိ 27, ဘၣ်ဆၣ်ဒီးဖဲအဝဲဟဲတုၤဆူ အ့လံၤၡါအအိၣ်န့ၣ် အဝဲတီၤလီၤကဒွံကျိာ်လၢအမဲာ်ညါဒီးဖီၣ်ဃာ်ဝဲအခီၣ်န့ၣ်လီၤ. စီၤက့ၤဃစံ သးကဆီၣ်ကွံာ်အီၤ, ဘၣ်ဆၣ်ဒီးစီၤအ့လံၤၡါစံးဝဲဒၣ်, မၤတံာ်တာ်အီၤတဂ့ၤ, မ့ၢ်နတထံၣ်လၢအဝဲအိၣ်လၢတၢ်ကိၢ်တၢ်ဂီၤ ယိာ်မးအပူၤဘၣ်ဧါ. ယွၤတတဲယၤတၢ်မၤအသးဒ်လဲၣ်အဂ့ၢ်နီတမံၤဒံးဘၣ်. ဝံအ့လံၤၡါတၢ်လဲၤတသ့ၣ်ညါဘၣ်နီၤ, ကစၢ်ယွၤတလီၣ်ဖျါဘၣ် မ့ၢ်တၢ်ဂ့ၢ်ကဲထီၣ်သး မတၤလဲၣ်ဒီးပိာ်မုၣ်တဂၤန့ၣ် အဖျါဒုး ဖျါဘၣ်ကိၢ်ဘၣ်ဂီၤ. ပိာ်မုၣ်န့ၣ်စံးဘၣ်အီၤ, တၢ်ဒိၣ်ဧၢ, မ့ၢ်ယဃ့တ့ၢ်နၤလၢနကဟ့ၣ်ယၤလၢဖိခွါတဂၤန့ၣ်ဧါ. မ့ၢ်ယတတဲတ့ၢ်နၤလၢ တဘၣ်ထိၣ်ဂဲၤယတၢ်မုၢ်လၢ်တဂ့ၤန့ၣ်ဘၣ်ဧါ. စီၤအ့လံၤၡါဃၣ်ဃီၤအသးဆူစီၤက့ၤဃစံအအိၣ်ဒီးစံးဝဲဒၣ်, မၤချ့ချ့, ဟံးထီၣ်ယနီၣ်ထီဘိ ဒီးလဲၤတၢ်တက့ၢ်. အိၣ်ကတီၢ်ဒ်သိးနက ဆၢဂ့ၤဆၢဝါပှၤလၢနဘၣ်သဂၢၢ်အီၤနီတဂၤတဂ့ၤ. ဒီးပှၤတဂၤဂၤမ့ၢ်ဆၢဂ့ၤဆၢဝါနၤန့ၣ် ဟံးန့ၢ်တၢ်ဆၢကတီၢ်လၢနကစံးဆၢအီၤအဂီၢ်တဂ့ၤ. လဲၤလိၤလိၤဆူဟံၣ်န့ၣ်, ဒီးယနီၣ်ထီဘိအံၤ ပာ်လီၤအီၤလၢဖိသၣ်ပိာ်ခွါအလိၤတက့ၢ်. နလၢဝံအ့လံၤၡါတဲဒၣ်မၢလီၤအပျဲၢ်န့ၣ် လဲၤလီၤ, ကၠီၤထီၣ်သး နီၣ်ထီဘိန့ၣ် လဲၤပာ်အီၤလၢဖိသၣ်န့ၣ်အလိၤ, လဲၤလၢကျဲန့ၣ် ပှၤမၤနၤဧၢ ဂီၤလၢဂ့ၤ ဟါလၢဂ့ၤ, တလိၣ်မၤလၢာ်တၢ်ဆၢကတီၢ်ဘၣ်, တလိၣ်စံးဆၢဘၣ်, လဲၤလိၤလိၤ, မၤလၢာ်ဝဲတၢ်ဆၢကတီၢ်တဂ့ၤ, မ့ၢ်တဲလၢအဂၤတဖျၢၣ်. ဆၢဖိ 30, ပိာ်မုၣ်န့ၣ်စံးဘၣ်စီၤအ့လံၤၡါ, လၢယတၢ်သူၣ်တီသးလိၤအပူၤန့ၣ် ယဆိၣ်တၢ်ဒီးယွၤလၢအမူဝဲဒီးနၤလၢယတဟးဖးဒီးနၤဘၣ်. ခီပညီ နကဘၣ်လဲၤဒီးသးလီၤမး, အဝဲတဲဝံအ့လံၤၡါန့ၣ်, ဒီးဝံအ့လံၤၡါအီၤဒုဒီး ပတဲတဘၣ်အံၤဘၣ်, တၢ်ဖံးတၢ်မၤကအိၣ်ယၤသၢ, ကဲ မ့ၢ်တဲလၢကၠိခဲအီၤဒု ကဲကစၢ်ယွၤခ့ပှၤဖးဒိၣ် ကဲသရၣ်ဒိၣ်သမါထီဘျဲၣ်ဒၣ် တၢ်ဖံးတၢ်မၤကအိၣ် ယမၢပျဲၢ်လဲၤလီၤ. နာ်က့ဝံအ့လံၤၡါအဝဲပာ်တီၢ်ကွံာ်ဝဲဒၣ် ယနာ်လၢအဝဲပာ်တီၢ်ဝဲဒၣ်တၢ်လၢအဘၣ်အမူဒါ တၢ်လၢ တၢ်ဂ့ၢ်တၢ်ကျိၤလၢတနံၤန့ၣ်လၢ အ plan လီၤပာ်ဝဲလံကအိၣ်ဧါသၢ, အဝဲပာ်တီၢ်ဝဲခဲလၢာ်လၢဟဲဒီးပိာ်မုၣ်တဂၤန့ၣ် လၢတၢ်န့ၣ်အဃိ အဝဲသ့ၣ်ခံဂၤ လိာ်စးထီၣ်က့ၤကဒါက့ၤသကိးဝဲဒၣ်န့ၣ်လီၤ. ဆၢဖိ 31, စီၤက့ၤဃစံလဲၤဆိတၢ်လၢညါဒီးပာ်လီၤဝဲစီၤအ့လံၤၡါအနီၣ်ထီဘိ လၢဖိသၣ်အလိၤ, ဘၣ်ဆၣ်ဒီး တၢ်ကလုၢ်အသီၣ်တမံၤမ့ၢ်ဂ့ၤ, တၢ်မူအပနီၣ်အဂၤတမံၤမံၤမ့ၢ်ဂ့ၤ, တဖျါဝဲဘၣ်. လၢတၢ်န့ၣ်အဃိ အဝဲက့ၤကဒါက့ၤဒ်သိး ကလဲၤသဂၢၢ်စီၤအ့လံၤၡါဒီးစံးဘၣ်အီၤလၢ ဖိသၣ်ပိာ်ခွါတပၢၢ်ထီၣ်ဘၣ်န့ၣ်လီၤ. ဆၢဖိ 32 နီၤ, တုၤစီၤအ့လံၤၡါလဲၤတုၤဝဲန့ၣ် အဝဲလဲၤနုာ်ထဲတဂၤဧိၤ ဆူဒၢးပူၤဒီးထံၣ်ဘၣ်ဖိသၣ်ပိာ်ခွါ အိၣ်သံဝဲဒၣ်အိၣ်မံလီၤ လၢလီၢ်မံခးအဖီခိၣ်န့ၣ်လီၤ. စီၤအ့လံၤၡါကးတံာ်ပဲတြီဝံၤ ဘါထုကဖၣ်တၢ်ဆူယွၤအအိၣ်န့ၣ်လီၤ. အန့ၣ်ဝံၤဒီးအဝဲ မံလီၤလၢဖိသၣ်ပိာ်ခွါအလိၤ, ဒီးပာ်လီၤအထးခိၣ်အမဲာ်ချံတဖၣ် ဒီးအစုတဖၣ် လၢဖိသၣ်ပိာ်ခွါအထးခိၣ် အမဲာ်ချံတဖၣ်ဒီးအစုတဖၣ်အလိၤန့ၣ်လီၤ. ဖဲအဝဲမံလီၤဆူၣ်ထီၣ်အသးလၢဖိသၣ်ပိာ်ခွါအလိၤန့ၣ်, ဖိသၣ်ပိာ်ခွါအနီၢ်ခိစးထီၣ်လၢာ်ထီၣ်, ဟဲကလၢာ်ထီၣ်လံ. စီၤအ့လံၡါဂဲၤဆၢထၢၣ်ဟးတရံးလၢဒၢးပူၤဝံၤဒီးက့ၤကဒါက့ၤ, ဒီးဆူၣ်ထီၣ်ကဒီးအသးလၢဖိသၣ်ပိာ်ခွါအလိၤန့ၣ်လီၤ. ဖိသၣ်ပိာ်ခွါ ဆဲထီၣ်ဝဲနွံဘျီဝံၤဒီး အိးထီၣ်အမဲာ်ချံတဖၣ်န့ၣ်လီၤ. စီၤအ့လံၡါကိးဃီၤစီၤက့ၤဃစံ, ဒီးတဲဘၣ်အီၤလၢ ကကိးန့ၢ်ဖိသၣ်ပိာ်ခွါအမိၢ်န့ၣ်လီၤ. ဖဲပိာ်မုၣ်န့ၣ်ဟဲနုာ်လီၤဝဲဒီး စီၤအ့လံၡါစံးဘၣ်အီၤ, နဖိခွါအိၣ်ဖဲအံၤလီၤ. ပိာ်မုၣ်န့ၣ် ထိၣ်လီၤပှီၢ်အသးလၢစီၤအ့လံၡါအခီၣ်ထံး, အိၣ်ဒီးအမဲာ်သၣ်ကျးလီၤအသးလၢဟီၣ်ခိၣ်လိၤန့ၣ်လီၤ. ပှၤဆၢကတီၢ်ဖဲန့ၣ်အခါ ဆီၣ်လီၤသးတၢ်နၤနီၤ, ထိၣ်လီၤပှီၢ်အသး မဲာ်သၣ်ကျးလီၤညါလၢဟီၣ်ခိၣ်လိၤ. အန့ၣ်ဝံၤဒီးအဝဲကိးထီၣ်အဖိခွါဒီးဟးထီၣ်ကွံာ်ဝဲလီၤ. လၢအဖိဟဲမူထီၣ်ဒၣ်အံၤ လၢညါအဖိတအိၣ်ဘၣ်, လၢခံအဖိအိၣ်ပိာ်မုၣ်ဂၤအံၤ, ဂ့ၤဂ့ၤလၢခံလၢအဖိသံ, နဟီဒီး အဖိမူထီၣ်ဒၣ်အံၤ, ကစၢ်ယွၤမၤမူထီၣ်အံၤအဖိ, ကစၢ်ယွၤဟ့ၣ်လၤဟ့ၣ်ကပီၤ. လၢခံလၢပိာ်မုၣ်တဂၤအံၤန့ၣ် အကဲ ဆၢကတီၢ်ဖဲန့ၣ်အခါန့ၣ် တၢ်သၣ်ဝံၤလီၤဒိကဟဲ 7 နံၣ်ဘျီဒီး အဝဲကဲပှၤဆိတၢ်တဂၤလၢဝံအ့လံၡါလဲၤဟ့ၣ်ပလီၢ် လၢဟးထီၣ်ဆိ, ယကဖးပၠးသုဖဲ 2 စီၤပၤခိၣ် 8, ပကဖး 2 စီၤပၤခိၣ် 8 ဆၢဖိ 1 တုၤလၢ 6. ဆၢဖိ 1, ဒီးခဲအံၤစီၤအ့လံၡါတဲဘၣ်ပိာ်မုၣ်လၢအအိၣ်ဆိးလၢဝ့ၢ်ၡူန့ၣ်, လၢအဝဲမၤမူထီၣ်က့ၤ, မၤမူထီၣ်န့ၢ်က့ၤအဖိခွါလၢယွၤကဒုးလီၤဘၣ်တၢ်သၣ်ဝံၤလီၤဒိတမံၤလၢကီၢ်န့ၣ်, လၢကယံာ်ဝဲ 7 နံၣ်, ဒီးလၢအဝဲကဘၣ်ဟးထီၣ်ဃုာ်ဒီးအပှၤဟံၣ်ဖိဃီဖိ, ဒီးလဲၤဒီးအိၣ်ဆိးလၢတၢ်လီၢ်အဂၤတတီၤတီၤန့ၣ်လီၤ. ပိာ်မုၣ်န့ၣ်ပိာ်ထွဲစီၤအ့လံၡါအတၢ်သိၣ်လိနဲၣ်ယုာ်ဒီးလဲၤဝဲဒီးအပှၤဟံၣ်ဖိဃီဖိ လၢကလဲၤအိၣ်ဆိးဝဲဖဲကီၢ်ဖလ့းစတၢ်, လဲၤအိၣ်လၢ Philistine နီၤ, ဖလ့းစတၢ်အပူၤ လၢ 7 နံၣ်အတီၢ်ပူၤန့ၣ်လီၤ. ဖဲ 7 နံၣ်အကတၢၢ်န့ၣ် အဝဲက့ၤကဒါက့ၤဝဲဆူကီၢ်အံၣ်စရ့လး, ဒီးလဲၤဝဲဆူစီၤပၤအအိၣ်, ဒ်သိးကဃ့က့ၤအဟံၣ်ဒီးအဟီၣ်ခိၣ် လၢကဘၣ်တၢ်ဟ့ၣ်က့ၤကဒါက့ၤအီၤအဂီၢ်န့ၣ်လီၤ. ဆၢကတီၢ်ဖဲခါအံၤ ပိာ်မုၣ်တဂၤန့ၣ် ဖဲတၢ်သၣ်ဝံၤလီၤဒိ ကဟဲလီၤဘျီန့ၣ် ဝံအ့လံၡါလဲၤဟ့ၣ်ပလီၢ်ဆိတၢ် လၢမ့ၢ်လဲၤအိၣ်ဆိတၢ်လီၢ်လၢအဂၤ အဝဲလဲၤအိၣ်ဝဲပူၤ 7 နံၣ်လၢဟဲက့ၤလၢနဆိကမိၣ်ဘၣ်မး, နလဲၤအိၣ် 7 နံၣ်လၢနဟီၣ်ခိၣ်လီၢ်ဒိၣ်ဒၣ် ကဲထီၣ်က့ၤ ပှၤတၢ်လီၢ်, တၢ်နတအိၣ်ဘၣ်ဖဲန့ၣ်ဘၣ်ဖးယံာ်လံဒီး ပှၤကဟဲသူနဟီၣ်ခိၣ်လီၢ်လီၤ. အဘျီတုၤလၢဟဲက့ၤလံဘျီဒီး တၢ်တအိၣ်နီတမံၤ, ဟီၣ်ခိၣ်လီၢ်အဒၢးမတၤတၢ် တၢ် 7 နံၣ်လံနပာ်တီၢ်နဟီၣ်ခိၣ်လီၢ်, အဘျီဒီး အဝဲဒၣ်ကစၢ်ယွၤန့ၣ် မၤတၢ်လၢ အဆၢကတီၢ်လၢအဘၣ် တကဘှၢတလၢဘၣ် တချ့တလၢဘၣ်, တၢ်ဆၢကတီၢ်န့ၣ် တီတီဖဲအဘၣ်န့ၣ်လီၤ. ဘၣ်န့ၣ် ဆၢကတီၢ်တီတီဖဲ ဝံအ့လံၡါအပှၤတဂၤန့ၣ် အမံၤလၢစီၤက့ၤဃစံဧါ, တဲသကိးတၢ်ဒီးစီၤပၤဖဲန့ၣ်ခါ, တဲဘၣ်ဃးဒီး လၢပူၤကွံာ်ဝံအ့လံၡါမၤမူထီၣ် အန့ၣ် ပိာ်မုၣ်အိၣ်တဂၤ ဝံအ့လံၡါလဲၤအီၣ်ဒၣ်လၢအဒၢး ဝံအ့လံၡါမၤမူထီၣ်အဖိမတၤယဲန့ၣ်နီၤ, ဘၣ်တီတီဖဲပိာ်မုၣ်ဂၤန့ၣ် ဟဲက့ၤပၢၢ်ထီၣ်ကဒါအံၤက့ၤလၢ ကဟဲက့ၤသံကွၢ်ဃ့အဟီၣ်ခိၣ်လီၢ်ကန့ၢ်ယၤနီၤ, ပကဖးနီၤ. အဝဲထံၣ်ဘၣ်စီၤပၤကတိၤတၢ်ဒီးစီၤအ့လံၡါအခ့အပှၤစီၤက့ၤဃစံန့ၣ်လီၤ. စီၤပၤသးအိၣ်သ့ၣ်ညါတၢ်, သးအိၣ်သ့ၣ်ညါဘၣ်တၢ်လီၤလးတဖၣ်လၢစီၤအ့လံၡါမၤဝဲအဂ့ၢ်န့ၣ်လီၤ. ဖဲစီၤက့ၤဃစံတဲဘၣ်စီၤပၤလၢစီၤအ့လံၡါဒုးမူထီၣ်က့ၤပှၤသံတဂၤ ဒ်လဲၣ်အဂ့ၢ်အခါန့ၣ် ပိာ်မုၣ်န့ၣ်သံကွၢ်ကညးထီၣ် အတၢ်ဂ့ၢ်ဆူစီၤပၤအအိၣ်န့ၣ်လီၤ. ဒီးစီၤက့ၤဃစံစံးဘၣ်စီၤပၤ, တၢ်ဒိၣ်ကစၢ်စီၤပၤဧၢ, ကွၢ်ကွၢ်, အအံၤမ့ၢ်ပိာ်မုၣ်ဒီး အအံၤမ့ၢ်ဝဲအဖိခွါလၢစီၤအလံၤၡါမၤမူထီၣ်က့ၤအီၤန့ၣ်လီၤ. လၢတၢ်စံးဆၢက့ၤစီၤပၤအတၢ်သံကွၢ်အဂီၢ်န့ၣ် ပိာ်မုၣ်န့ၣ်ပာ်ဂၢၢ်ပာ်ကျၢၤတၢ်လၢစီၤက့ၤဃစံတဲဝဲ, ဒီးလၢတၢ်န့ၣ်အဃိ စီၤပၤကိးဃီၤဝဲပဒိၣ်တဂၤ, ဒီးတဲအီၤလၢကဟ့ၣ်ကဒါက့ၤပိာ်မုၣ်န့ၣ်လၢကယဲၢ်တၢ်ခဲလၢာ်လၢအဘၣ်ဃးဒီးအီၤ, ဃုာ်ဒီး တၢ်အလုၢ်အပှ့ၤလၢကယဲၢ်တၢ်မုၢ်တၢ်ဘိလၢစံာ်ပျီတဖၣ် ဟ့ၣ်ထီၣ်ဝဲလၢ 7 နံၣ်အတီၢ်ပူၤ ဖဲအဝဲဟးယံၤဝဲအဆၢကတီၢ်န့ၣ်လီၤ. အၤမ့ၣ်. ကစၢ်ယွၤန့ၣ် တီဒီးအတၢ်အၢၣ်လီၤနီၤ. န့ၣ်ကယဲၢ်တၢ်လၢဘၣ်ဃးဒီးခဲလၢာ်တကးဒံးဘၣ်န့ၣ်န့ၣ် 7 နံၣ်အတီၢ်ပူၤန့ၣ်န့ၣ် အဟီၣ်ခိၣ်လီၢ်လၢတၢ်မုၢ်တၢ်ဘိ မဲထီၣ် တၢ်မုၢ်တၢ်ဘိမဲထီၣ်န့ၣ်န့ၣ် အလုၢ်အပှ့ၤထဲထဲလဲၣ်န့ၣ် န့ၢ်က့ၤဝဲလၢကၠီ ပဟ့ၣ်အဒိ မ့မ့ၢ်ကၠိခဲအံၤ နပာ်တီၢ်ဝဲဒၣ်န company တဖျၢၣ်, န company တဖျၢၣ်န့ၣ် တနံၣ်န့ၣ် တၢ်ဟဲနုာ်ဝဲဒၣ် ပတဲအဒိ တကလီၢ်, နာ်က့ဟီဒီး နပာ်တီၢ်န company တဖျၢၣ်အံၤ 7 နံၣ်လံ, လၢနဟဲက့ၤကဒါအံၤ လၢဒုး အန့ၣ်န့ၣ် ကီၢ်ခိၣ် ပဒိၣ်ပပှၢ်ခိၣ်နၢ်ဟ့ၣ်လီၤက့ၤနၤ န company တဖျၢၣ်န့ၣ် လၢတကးဒံးဘၣ်ဟ့ၣ်ဃုာ်နၤဒီးတၢ်နွံကလီၢ်န့ၣ် မ့ၢ်တဲယၤန့ၣ် မ့ၢ်နၢ်ပၢၢ်ဂ့ၤကဲ အဃိန့ၣ် ပိာ်မုၣ်တဂၤအံၤ အဝဲ အတၢ်အိၣ်မူန့ၣ် အစးထီၣ်သးလၢမတၤလဲၣ်, အစးထီၣ်သးလၢ ဟ့ၣ်လၤဟ့ၣ်ကပီၤကစၢ်ယွၤ ခီဖျိ ကွၢ်ထွဲဝဲဒၣ်ကစၢ်ယွၤအခ့အပှၤ စးထီၣ်သးလၢတၢ်ထံၣ်န့ၣ်လီၤ. လၢခံလၢပိာ်ထွဲအခံလၢကလီၤ အဖိတအိၣ်ဘၣ်အဖိအိၣ်, လၢခံအဖိသံနီၤ အဖိသံနာ်က့ ကစၢ်ယွၤမၤမူထီၣ်အဖိ, လၢခံလၢတၢ်သၣ်ဝံၤလီၤဒိ ကစၢ်ယွၤတဘၣ်သးလၢအကလဲၤခီဖျိတၢ်ကီတၢ်ခဲ မ့ၢ်ပှၤဆိကတၢၢ်လၢကစၢ်ယွၤခ့ပှၤဟ့ၣ်ပလီၢ်လၢ အဝဲဒၣ်ဟးထီၣ်ဆိလၢတၢ်လီၢ်တီၤ ဟ့ၣ်ပလီၢ်ဆိ, တၢ်ကီတၢ်ခဲဟဲကတုၤကစၢ်ယွၤဟ့ၣ်ပလီၢ်ဆိ, သၢထံၣ်ထံၣ်, လွံၢ်ထံၣ်ထံၣ်လၢဒုး ကယဲၢ်တၢ်လၢဘၣ်ဃးဒီးန့ၣ် ကန့ၢ်ဝဲလၢကၠီ, အဃိန့ၣ် ပိာ်မုၣ်တဂၤအံၤ စးထီၣ်သးလၢမတၤလဲၣ်, အတၢ်အိၣ်မူန့ၣ် စးထီၣ်သးလီၤလၢအိၣ်မူဟ့ၣ်လၤဟ့ၣ်ကပီၤကစၢ်ယွၤ ခီဖျိကွၢ်ထွဲကစၢ်ယွၤခ့အပှၤ, အဃိန့ၣ် တၢ်လၢပမၤလိဘၣ်ဃးဒီး ပိာ်မုၣ်တဂၤအံၤန့ၣ်ဒ်အံၤ, သုက့ၤဖးအံၤဖဲ 2 စီၤပၤ ခိၣ် 4 ဆၢဖိ 8 တုၤလၢ 37, ဘျီဒုးဖးဖဲ 2 စီၤပၤ ခိၣ် 8 ဆၢဖိ 1 တုၤလၢ 6, တဂီၤညါပတဲပာ်ပှဲၤအံၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်ဒီး မ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.